ပဘါထုကဖၣ်, ဖိလံၤဧၢ, တနံၤန့ၣ် ဖံသးတဲပၠးသုပှၤသးပှၢ်လၢပျၢၤမၤထါတကဲး, ဘါထုကဖၣ်လၢဆိနီၤ, ဒ်သိးတၢ်လၢဖံတဲခါအံၤန့ၣ်, ဖံအိၣ်လံ 74 လံ. ဖံန့ၣ်မ့ၢ်လၢကစၢ်ယွၤပာ်မူလီၤ. အဃိန့ၣ် ကသုခဲမုၢ်ဆ့ၣ် ခဲမုၢ်ဂီၤ ခဲမုၢ်နၤ ခဲမးတညါလၢၤဘၣ်. အဃိယအဲၣ်ဒိးသုကနၢ်ဟူဒီးသုကဃုသကိးလံာ်လၢဖံကဖးတဘ့ၣ်အံၤ, ဒီးဒိၣ်ကျဲၤန့ၣ် သုဘၣ်ဃုလံာ်မ့ၢ်လံာ်စီဆှံ, ခံဘ့ၣ်တဘ့ၣ်န့ၣ်လံာ်ပၢ်ယွၤ, အဝဲန့ၣ်န့ၣ် ပှၤကွဲးထါတဂၤန့ၣ် ကွဲးဒၣ်လၢ The Unwritten Bible, ပှၤတဂၤန့ၣ်အမံၤဒ်လဲၣ်န့ၣ် ကွဲးဒၣ်လၢ ပှၤတဂၤန့ၣ်အမံၤဒ်လဲၣ်န့ၣ် ကွဲးဒၣ်လၢတဲဒၣ် အကဲကီၢ်လီၤဝါ, ပှၤတဂၤန့ၣ်အမံၤလၢကီၢ်လီၤဝါဒီး အိၣ်က့ၤဖဲလဲၣ်အမံၤဖဲလဲၣ်န့ၣ်, ဖိလံၤဧၢ ဖံဃုတဘၣ်လၢၤဂၤဘၣ်. တဲဒၣ်လံာ်တဘ့ၣ်န့ၣ် အမ့ၢ်ဒၣ်လံာ်စီဆှံတဘ့ၣ်လၢအတဘၣ်တၢ်ကွဲးနီၣ်ဒ်သိးလံာ်စီဆှံဘၣ်နီၤ. ဖံဘါထုကဖၣ်ဆိနီၤ. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ယစံးဘျုးနၤလီၤ. နဘျုးနဖှိၣ်န့ၣ် ဒိၣ်ဝဲလၢယဂီၢ်လၢတၢ်အီၣ်တၢ်အီအဖီခိၣ်, လၢယမူယသကိးအဖီခိၣ်, ဒီးနဟ့ၣ်လီၤယၤ တံၤသကိးလၢအသူၣ်အိၣ်သးအိၣ်စ့ၢ်ကီးယၤ, တၢ်အီၣ်တၢ်အီလၢအဝံၣ်ဆၢ, ယသးပှၢ်လံ ယမၤအီၣ်မၤအီတနံၤလၢၤဘၣ်, ဘၣ်ဆၣ်န့ၣ်ယၤခီဖျိပဒိၣ်ပှၢ်, ဒီးပှၤဖံးအီၣ်မၤအီၣ်တၢ်လၢကီၢ်ခဲနဒၣ်ပူၤဒီဘ့ၣ်ညါပာ်ဖှိၣ်တၢ်သးဒီးယအီၣ်ဘၣ်တၢ်, ဘျဲအီၣ်ဘျဲအီဝံၣ်ဝံၣ်ဆၢဆၢန့ၣ်လီၤ. အိးထီၣ်ယသးလၢယကသ့ၣ်ညါယွၤအဘျုးအဖှိၣ်ဒီး ယကစံးထီၣ်ပတြၢၤယွၤ, ယကပျံၤယွၤ, ယကစံးထီၣ်ပတြၢၤယွၤ ဒီးအဲၣ်ယွၤ, ယူာ်ထီၣ်ထီယွၤမံၤတဘိယူၢ်ဃီန့ၣ်တက့ၢ်. ဒီးတၢ်လၢယကတဲခဲအံၤန့ၣ် မ့ၢ်ဒၣ်ပှၤကညီ, ပဝဲပှၤကညီဖိသ့ၣ်တဖၣ်အတၢ်မၤထါလၢပျၢၤလီၤ. ဘၣ်ဃးဒီးထူဂ့ၢ်ယွၤဂ့ၢ်စ့ၢ်ကီးလီၤကစၢ်ဧၢ, နတ့လီၤပဝဲပှၤကညီတကလုာ်အံၤစ့ၢ်ကီးလၢပှၤဟီၣ်ခိၣ်ဖိအဂၤအကျါလီၤ. အဃိဒီး ကစၢ်ကလုၢ်ကထါ, ကစၢ်တၢ်ဂ့ၢ်တၢ်ကျိၤယကမၤလိအခဲအံၤမ့ၢ်ဂ့ၤ, ဒီးကစၢ်ကလုၢ်ကထါစီဆှံလၢအဘၣ်ထွဲလၢယကဖးမ့ၢ်ဂ့ၤန့ၣ်, ဆိၣ်ဂ့ၤက့ၤအီၤဒီးပဝဲကိးဂၤဒဲးပကနၢ်ဟူန့ၣ်, ပကသးမုာ်သးခုဒီး ပကသးခုလၢပပှၤကလုာ်ပှၤကညီအပူၤ, ဒီးပအဒိၣ်အါန့ၣ် ပကသးခုလၢကစၢ်ယွၤလၢအတ့လီၤပဝဲပှၤကညီဒူၣ်အံၤလီၤဆီဒၣ်တၢ်ဒ်သိးပကဲထီၣ်တၢ်ကပီၤလၢ ပှၤလၢပဃၢၤအဂီၢ်လၢ ကျိာ်ကျါလၢပတဲသ့တရူးကျိာ်မ့ၢ်ဂ့ၤ, ကီၢ်ရၢကျိာ်မ့ၢ်ဂ့ၤ, Russia ကျိာ်မ့ၢ်ဂ့ၤ, ပကရၤလီၤအီၤဖဲပသ့န့ၣ် လၢကစၢ်ယ့ၣ်ၡူးခရံာ်မံၤ, ယဃ့ကညးနအိၣ်ဒီးယၤတက့ၢ်. အိၣ်လၢမူခိၣ် ပၢ်သးဘိစီဆှံယွၤပကစၢ်, အၤမ့ၣ်. တၢ်လၢပှၤသးပှၢ်လၢပျၢၤန့ၣ် ပှၤကညီသးပှၢ်န့ၣ် အဝဲဃုသ့ၣ်ညါတၢ်, တၢ်ထံၣ်ယွၤဆူမၤတၢ်မး, ထံၣ်ဝဲဒၣ်ဒ့ၣ်ဧိၤ, ညၣ်ဧိၤ, ဆဲးဧိၤ, တဒီးဧိၤ, ထံၣ်ဝဲဒၣ်စ့ဧိၤ, ကျိာ်ဧိၤ, ထံၣ်ဝဲဒၣ်သိဧိၤ, ချါဧိၤ, ထံၣ်ဝဲဒၣ် တၢ်တမံၤလၢ်လၢ်လၢအဟီၣ်ခိၣ်ဖီလာ်န့ၣ်, လီၤဆီကလံၤလၢပကသးလၢဆၢကတီၢ် မုၢ်မဆါတနံၤ ပာ်ကူၣ်ဘၣ်ကူၣ်သ့တဖၣ်န့ၣ် ဃုထံၣ်ကိးဒံးဝဲမ့ၢ်လၢ oxygen, သးဟဲထီၣ် oxygen တမံၤတကးဘၣ်. နကသးနံၣ်ဘျီန့ၣ် နကလံၤတဂ့ၤဘၣ်ဟးထီၣ်. ဒ်န့ၣ်အသိးလီၤ ဆၢကတီၢ်မုၢ်မဆါန့ၣ် ကလံၤသီၣ်ဂီၤလၢ အအိၣ်ထီၣ်ဝဲဒၣ်လၢ oxygen လၢအအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢန့ၣ် အိၣ်ထီၣ်ဒီးစဲးဧိၤဖီဧိၤဖဲန့ၣ် အိၣ်ထီၣ်ဒီးတၢ်နးအုၣ်နးပူၤဖဲန့ၣ်ဘျီန့ၣ် ကလံၤအိၣ်ဂီၤဒီးသီတကလုာ် ကိးလၢ nitrogen အဝဲလၢမုၢ်နၤခီန့ၣ် အိၣ်ဝဲလၢ အန့ၣ်ဂၤ ဖီက့ၤဝဲဒၣ်ကလံၤတခါ မၤကဆှဲကဆှီထီၣ်က့ၤ nitrogen တခါအံၤ, လၢ oxygen မ့ၢ်ဂ့ၤန့ၣ် ဟံးန့ၢ်တၢ်တဂ့ၤတဝါဒီး ကကဲထီၣ်ဆူ nitrogen ဘျီန့ၣ် မုၢ်နၤခီန့ၣ် သ့ၣ်လၣ်သ့ၣ်တဖၣ်န့ၣ် ဖီကဒီးဝဲလီၤ. တၢ်တခါအံၤဝဲမၤလိတၢ်ခါမၤလိဘၣ်မး, သုဝဲန့ၣ်သုမၤလိဘၣ်ခိၣ် မၤလိဘၣ်ဒီးတိၢ်နီၣ်နီၤ, ထိၣ်သတြီၤက့ၤဒီးယွၤတၢ်ဘၣ်တ့နီၤ လီၤလိၢ်လီၤလးစ့ၢ်လဲၣ်. ဒီးပှၤကညီသ့ၣ်တဖၣ်န့ၣ် ပှၤကညီသူၣ်က့သးပှၢ်လၢပထံၣ်ဝဲတၢ်သ့ၣ်တဖၣ် တၢ်လီၤလိၢ်လီၤလးဘၣ်အဃိန့ၣ် အဝဲ သ့ၣ်ညါဝဲ တၢ်လၢပှၤတ့ထီၣ်တၢ်ဒ်န့ၣ်လီၤ ယွၤတဂၤလီၤဘျီန့ၣ် အဝဲ ကၢ်လိာ်အသး ကၢ်လိာ်သးဒ်လဲၣ် ကနၣ်ဖိလံၤ တဲဝဲဒၣ်ဒ်အံၤ, တၢ်လၢမ်ယွၤအမဲာ်ညါ မ့ၢ်မတၤအိၣ်ဒ်လဲၣ်တသါ, တၢ်လၢမ်ယွၤမဲာ်ညါအံၤ မ့ၢ်အအိၣ်ဒ်လဲၣ်တမံၤ, တၢ်လၢဟ့ဟိဒီးဟ့ဟါ အိၣ်လၢမ်ယွၤအမဲာ်ညါ, ဟ့ဟိဒီးဟ့ဟါတမံၤ အိၣ်ပာ်ဝဲလၢ ညါလံၤလံၤ, လၢပျၢၤတၢ်တအိၣ်နီတမံၤ မ့ၢ်အအိၣ်ဒ်လဲၣ်တမံၤ, လၢပျၢၤတၢ်တအိၣ်မံၤနီ မ့ၢ်အအိၣ်ဒ်လဲၣ်အီၤဖီ, လၢပျၢၤတၢ်တအိၣ်နီတမံၤ အိၣ်ထဲကလီဒီးကလံၤ, လၢပျၢၤတၢ်တအိၣ်မံၤနီ အိၣ်ထဲကလံၤဒီးကလီ, က ကလီကလံၤလဲၤန့ၢ်မါကဲထီၣ်အဖိမ့ၢ်မတၤ, လဲၤန့ၢ်မါကလံၤကလီ ကဲထီၣ်မတၤလဲၣ်အဖီ, တၢ်ဝီၢ်ဝံၤထံသဘှဲဖီ ကဲထီၣ်မနုၤလဲၣ်တခီ, တၢ်ဝီၢ်ဝံၤထံသဘှဲဖး ကဲထီၣ်မနုၤလဲၣ်ပိာ်ယၤ, တၢ်ဝီၢ်ဝံၤထံသဘှဲဖီ ကဲထီၣ်ယွၤဂီၤကဆီဒီ, တၢ်ဝီၢ်ဝံၤထံသဘှဲဖး ကဲထီၣ်ယွၤဂီၤဒီဂၤညါ. အဝဲသ့ၣ်မၤဝဲဒ်န့ၣ် တဲလၢပျၢၤန့ၣ်, ဒ်န့ၣ်အသိးလီၤ လၢလံာ်စီဆှံပူၤန့ၣ် ကစၢ်ယွၤတ့လီၤဆိကတၢၢ်န့ၣ်ဒီး ထံလီၤ ဒီးကလံၤလီၤ. တၢ်ဃိန့ၣ် ပှၤကညီသ့ၣ်ညါအီၤက့ၤဝဲက့ၤ, လၢပျၢၤန့ၣ်အိၣ်လၢထံဒီးကလံၤလီၤ. ဘျီန့ၣ်တဲဒၣ်တၢ်လိၣ်ထီၣ်အသးလၢယွၤတမ့ၢ်ဘၣ်, တၢ်လၢကစၢ်ယွၤန့ၣ်တ့လီၤဝဲဒၣ်ကလံၤဒီးထံ ဒီးမၤကဒီးဖဲတဲဝဲဒၣ်ဒ်အံၤ, ယွၤလိာ်ပစီဖးဃဲထံ မ့ၢ်အအိၣ်ဒ်လဲၣ်တမံၤ, ယွၤလိာ်ဃဲဖး, ယွၤလိာ်ဃဲထံဖးပစီ မ့ၢ်အအိၣ်ဒ်လဲၣ်အဖီ, ယွၤလိာ်ပစီဖးဃဲထံ, တၢ်ဖးဖီအိၣ်ဒ်ကလံၤ, ယွၤလိာ်ဃဲထံဖးပစီ အိၣ်ဒ်ကလံၤတၢ်ဖးဖီ, တၢ်ဖးဖီအိၣ်ဒ်ကလံၤ, တဘၣ်မနုၤလဲၣ်တမံၤ, အိၣ်ဒ်ကလံၤတၢ်ဖး, တၢ်ဖီဖး, တဘၣ်မနုၤလဲၣ်ပိာ်ယၤ, တၢ်ဖးဖီအိၣ်ဒ်ကလံၤ, ယွၤတဘၣ်ဆါတဘၣ်သံ, အိၣ်ဒ်ကလံၤတၢ်ဖး, တၢ်ဖီဖး, ယွၤတဘၣ်သံတဘၣ်ဆါ. ကစၢ်န့ၣ်တသံတပှၢ်နီတဘျီဘၣ်, အိၣ်ဒ်သိးကလံၤ, အိၣ်ဒီးဒ်သိးကလံၤဒီးထံလၢတၢ်ဖးဖီန့ၣ်လီၤ. လီၤထူလီၤယိာ်ကစၢ်ယွၤ အိၣ်ဟီၣ်ခိၣ်သဘှဲဂီၤဖး, လီၤထူလီၤယိာ်ကစၢ်နီၢ် အိၣ်ဟီၣ်ခိၣ်ကဲထီၣ်သီသီ, ယွၤလီၤထူဝဲအသးကၢၢ်, ယွၤလီၤယိာ်ဝဲအသးကၢၢ်, ဟီၣ်ခိၣ်တစိၤတသံလၢ ဟီၣ်ခိၣ်ခံစိၤတသံလၢ ယွၤလၢပှဲၤဒီးဘူၣ်ဒီးတီၤ, ဟီၣ်ခိၣ်အစိၤစိၤတသံလၢ. ပှၤကညီန့ၣ် ဃုဃုဃုကဘၣ် တၢ်ယွၤဒီးအတၢ်တ့အီၤဒီး အကလဲၤဃုအဝဲဒၣ်လၢယွၤလၢအလိၣ်ထီၣ်ဖးထီၣ်အီၤဒ်လဲၣ်, ဃုတဘၣ်ဘၣ်အဃိန့ၣ် သ့ၣ်ညါဒၣ်ယွၤအံၤအိၣ်တစိၤအီၤတသံလၢ အိၣ်ခံစိၤအီၤတသံလၢ, ဒီးဝဲဒၣ်ဖဲ စံးထီၣ်ပတြၢၤ 11 အဆၢဖိ 4 န့ၣ်, ယွၤအိၣ်ဝဲလၢအနုာ်စီဆှံအပူၤ, ယွၤအလီၢ်ပစိာ်အိၣ်ဝဲလၢမူခိၣ်, အမဲာ်ထံၣ်တၢ်အမဲာ်ဖံးမၤကွၢ်ပှၤကညီဖိလီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်ဒီး နတချုးတ့ဒံးဘၣ်ဟီၣ်ခိၣ်လၢၢ်ခိၣ်ဒီး, နဲဒၣ်အံၤလၢပျၢၤလၢကစၢ်န့ၣ် နမ့ၢ်ယွၤအစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤ 90 အဆၢဖိ 2, နလီၢ်ပစိာ်အိၣ်ဂၢၢ်ဆိးကျၢၤလၢပျၢၤလံၤလံၤ, နအိၣ်နဲလၢကစၢၢ်ကစၢၢ်လီၤထူလီၤယိာ်လီၤ. စံးထီၣ်ပတြၢၤ 90 လဲၣ် အဆၢဖိ 2, မ့မ့ၢ်နၤ ယွၤဧၢ, နအိၣ်ဆိး, နအိၣ်နဆိးလီၤထူလီၤယိာ် လီၤစိၤလီၤထီ, ဒီးတၢ်သ့ၣ်နီၣ်ထီၣ်က့ၤနၤန့ၣ် အိၣ်အစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤ 102 အဆၢဖိ 12, ကစၢ်ယွၤန့ၣ်အိၣ်အစိၤစိၤအဃၣ်ဃၣ်လီၤနီၤ. အဃိန့ၣ် ပမံၤပပှၢ်လၢပျၢၤန့ၣ်သ့ၣ်ညါဝဲဒီး လီၤတုၤလၢ စီၤ မ့ၢ်ပှၤကညီန့ၣ်မၤလၢထါ, မ့ၢ်လီၤလၢစီၤဒၤဝံးဧါ, မ့ၢ်လီၤလၢ ဝံယံးရမံယၤ, ဝံယၡါယၤသ့ၣ်တဖၣ်န့ၣ် ကစၢ်ကတိၤထီၣ်န့ၣ် အဝဲသ့ၣ်တကွဲးနီၣ်ဃာ်ဝဲ, ဝဲပတၢ်လၢဝံယၡါယၤ လၢစီၤမိၤၡ့အမဲာ်ညါန့ၣ် ပှၤသးပှၢ်သ့ၣ်တဖၣ်အံၤမၤထါန့ၣ်, တၢ်ဃိန့ၣ် ပှၤကညီန့ၣ် ပတဘၣ်ဆိကမိၣ်လီၤပသးကလိာ်ကလးဘၣ်, ပမ့ၢ်တၢ်မုာ်တၢ်နီၢ် ကလုာ်ဒူၣ်လၢအလီၤတိၢ်လီၤဆီတဖု ဒီးဆိကမိၣ်သးကလုာ်ဒူၣ်ဒ်သိးကခ့ၣ်ဆ့လၢအအိၣ်လၢကီၢ်ပယီၤဝံၤန့ၣ် အတၢ်စံၣ်စိၤတဲစိၤအိၣ်လီၤ. ပှၤထူလံၤဖိလၢအအိၣ်လၢကီၢ်ခဲနဒၤပူၤမ့ၢ်ဂ့ၤ ကီၢ်အမဲရကၤပူၤဂ့ၤန့ၣ် အတၢ်စံၣ်စိၤတဲစိၤ တရူးကီၢ်မ့ၢ်ဂ့ၤ တၢ်စံၣ်စိၤတဲစိၤလီၤ. ဘၣ်ဆၣ်ဒီးဘၣ်မနုၤလၢပှၤတဃုလၢၤထူဃုလၢၤယွၤဒီး လီၤဖးဂ့ၤဒီးကစၢ်ယွၤဒ်န့ၣ် တၢ်သးကွံ တၢ်သးကွံတၢ်အဲၣ်ကျိၣ်အဲၣ်စ့, ကစၢ်ယွၤတ့လီၤဘၣ်စဲးစ့လၢဟီၣ်ခိၣ်လာ်, ကစၢ်ယွၤတ့လီၤဘၣ်စဲးထူလၢဟီၣ်ခိၣ်လာ်, ကစၢ်ယွၤတ့လီၤဘၣ်စဲးလၢတၢ်မျၢ်ထးသ့ ဘီဘီလါလါလၢဟီၣ်ခိၣ်န့ၣ် အိၣ်ဝဲဒၣ်လၢ အန့ၣ် ဝံယဃ့းစက့လး, ဖးပၠးသုနီၤ, ဝံယဃ့းစက့လး ဆၢဖးဒိၣ်ဆံးအါလဲၣ်, ယၡါယၤ, ယံးရမံယၤ, ယဃ့းစက့လးန့ၣ် ဝံယဃ့းစက့လးန့ၣ် ကစၢ်ကိးထီၣ်ဘၣ်လီၤတၢ်တဲအီၤ လဲၤလီၤတဲဘၣ်ပှၤအံၣ်စရ့လးဖိအစီၤလိၤစီၤပၤဒီး ပှၤဂီၢ်မုၢ်န့ၣ်ဒ်အံၤ, နအိၣ်တ့ၢ်လၢဟ့ၣ်ဒ့ၣ်ကစၢ်အတၤသၣ်အလီၢ်လီၤ. တၢ်မျၢ်ကိးကလုာ်ဒဲးမ့ၢ်တၢ်ကျၢၤဘၢနၤ, တၢ်မျၢ်ကိးကလုာ်ဒဲးန့ၣ် ကျၢၤဘၢ ပှၤဂီၢ်မုၢ်ဖဲန့ၣ်လီၤ, ယွၤအပှၤဂီၢ်မုၢ်ဖဲန့ၣ်လီၤ. တၢ်မျၢ်ဆီသွံၣ်, တၢ်မျၢ်ဘီအူသပယၤ, တၢ်မျၢ်မဟူယၤတိၤအသး, တၢ်မျၢ်ဘီဟ့, တၢ်မျၢ်မဟူယၤ, တၢ်မျၢ်နကၤသွဲး, တၢ်မျၢ်နံၤလါ, တၢ်မျၢ်ဂီၤ, တၢ်မျၢ်ဟ့မၠး, ဒီးထူအိၣ်လွဲအိၣ်လီၤ. အိၣ်လၢအိၣ်ပှဲၤကစၢ်တ့လီၤခဲလၢာ်ဒီးကျိၣ်ဒီးစ့ဒီးတအိၣ်လၢၤန့ၣ် တုၤမ့ၢ်အသ့ၣ်ညါထီၣ်လၢစ့အပှ့ၤ, စ့န့ၣ်အခီပညီ ခူၣ်ထီၣ်ဝဲလၢဟီၣ်ခိၣ်လာ် လၢစီၤအၤဘြၤဟၣ်အစိၤန့ၣ်, အဝဲတဲဒၣ်လဲၤပှ့ၤဟီၣ်ခိၣ်တကဝီၤလၢခိၣ်လီၤ, အမါန့ၣ် ကၠီထီၣ်စ့, မၤသ့ၣ်ညါစ့န့ၣ်အကိၣ်လိာ်ခိၣ်လီၤ, ယဲစ့ကိၣ်လိာ်အိၣ်ဒံး, ယကတီအီၤ, ယဖိဂၤလိာ်ဂၤလိာ် ယတကွၢ်အီၤနီၢ်အီၤ, လၢခံဘျီန့ၣ်, လၢ AD 60 ဧါတဲဝဲ, တရူးဒုးကဲထီၣ်လၢစ့စဲးကူာ် တၢ်ခါယတဲဘၣ်သုတဘျီလံ တၢ်ဃိန့ၣ် ကစၢ်တ့လီၤဝဲလီၤနီၤ, ဒီးပပှၤကလုာ်ပှၤကညီန့ၣ် ဃုသ့ၣ်ညါကစၢ်ယွၤအဂ့ၢ်, ထံၣ်တၢ်လီၤတိၢ်လီၤဆီလီၤလိၢ်လီၤလး, ထံၣ်ဝဲကျိၣ်အိၣ်စ့အိၣ်ထူအိၣ်လၢအိၣ်လၢဟီၣ်ခိၣ်လာ်ဘျီ ခူၣ်ထီၣ်ဝဲပှီၤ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 ဘျီဒံး, ဒီးခီဖျိလၢ ပပှၤကလုာ်ပှၤသးပှၢ်ပှၤကညီလၢပျၢၤသ့ၣ်တဖၣ် ဃုသ့ၣ်ညါတၢ်အဃိန့ၣ်, ဘၣ်ယွၤအသူၣ်အသး, ဘၣ်ယွၤအသူၣ်အသးဒီးယွၤအဲၣ်အီၤဒိၣ်ကတၢၢ်, ဒီးဒုးဟဲလီၤစၢၤဝဲဒၣ်လၢမတၤလဲၣ်, လၢစီၤၡ့ လၢစီၤၡ့န့ၣ် ကစၢ်ယွၤအဲၣ်အီၤ, အဖိလံၤဖိဝဲၢ်ကိ, ဒီးလၢခံစီၤမိၤၡ့စိၤနာ်က့န့ၣ်, ဃုထၢထီၣ်က့ၤဝဲဒၣ်ကိးဖိဝဲၢ်ကိ, ဝဲပမိၢ်န့ၣ်တဲပှၤခဲကဲလီၤ ဖိဝဲၢ်ကိ ပမ့ၢ်ဖိဝဲၢ်ကိ, ပအိၣ်လၢကီၢ်အသး, ဖဲစီၤနိအၤစံၣ်လီၤလၢ ထံဒုးဘဲတၢ်ဝံလၢဟီၣ်ခိၣ်လိၤန့ၣ်, အဝဲအိၣ်ဝဲဒၣ်ဖဲကီၢ်ကနၤဧၣ်န့ၣ်, ဖဲကီၢ်ကနၤဧၣ်န့ၣ်, ဒီးတုၤမ့ၢ်အါထီၣ်ဂီၢ်ထီၣ်ဘျီန့ၣ် အဖိလံၤသ့ၣ်တဖၣ်န့ၣ် ကတိၤကျိာ်အကလုာ်ကလုာ်မျိုးမျိုး တမ့ၢ်ဘၣ်, ကတိၤကျိာ်အါထီၣ်ဂီၢ်ထီၣ်ဘျီန့ၣ် တ့ထီၣ်ဝဲဒၣ်တၢၣ်ဖးထီပျဲၢ်တဲသးကလဲၤထီၣ်လၢယွၤအအိၣ် သးကလဲၤဃုယွၤ, ဘျီကစၢ်ကွၢ်တၢ်တဘၣ်ဘၣ်ဘျီန့ၣ်, မၤလီၤပှီၢ်ဝဲဒၣ်တၢၣ်ဘၤဘ့လးဖျၢၣ်န့ၣ်ဘျီန့ၣ်, ဒုးလီၤဖးဝဲဒၣ်အကလုာ်ဖဲန့ၣ် န့ၣ်လီၤမၢ်လီၤဖးဖဲန့ၣ်ဒီး, အပုၢ်စီၤယ့ဖ့သး, ဒီးအပုၢ်စီၤဃးန့ၣ်, လဲၤအိၣ်လၢ မုၢ်ထီၣ်မုၢ်နုာ်ဂၤပူၤဂၤပူၤလီၤ. မ့ၢ်ပှၤကညီဖဲန့ၣ် အိၣ်တ့ၢ်ဖဲ ကီၢ်ကနၤဧၣ်န့ၣ်, ဝ့ၢ် ကီၢ်ခၢၣ်သးန့ၣ်, ခဲအံၤန့ၣ် ပှၤကိးလၢ Middle East မုၢ်ထီၣ်လီၢ်ခၢၣ်သး, အဃိန့ၣ် ဝဲပမိၢ်ပၢ်လၢပျၢၤ သိၣ်လိနဲၣ်ယုၤပှၤတဲတၢ်ဃဲန့ၣ် တဲဒၣ်လၢကိးဝဲဒၣ်လၢ ကီၢ်အသး ပအိၣ်လၢကီၢ်အသး, ဒီးပမ့ၢ်ဖိဝဲၢ်ကိ ဒီးကစၢ်န့ၣ် ပှၤဃုအဂ့ၢ်ကဘၣ်ဧါ, ပှၤဃုအဂ့ၢ်တဘၣ်ဘၣ်အဃိန့ၣ် အမ့ၢ်မတၤမတၤပှၤတသ့ၣ်ညါဘၣ်အဃိန့ၣ်, ဖဲ 2 ပ့းတရူးအဆၢဖးဒိၣ် 3 န့ၣ် စီၤပ့းတရူးန့ၣ် အဝဲကွဲးန့ၢ်ဝဲဒၣ်, အဝဲကွဲးန့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ် တဖျါဘၣ်ဖဲအံၤ, ယၤစီၤၡံမိၣ်ပ့းတရူးစံးဘၣ်ပှၤလၢအန့ၢ်ဘၣ်အီၤ ပှၤလၢအဒိးန့ၢ်တၢ်စူၢ်တၢ်နာ်သ့ၣ်တဖၣ်လီၤ. တဲဝဲဒၣ်ဒ်အံၤ, စီၤပ့းတရူးကွဲးလံာ်တဲဒ်အံၤ, ပှၤလၢတၢ်အဲၣ်အီၤသ့ၣ်ဧၢ, ယကွဲးန့ၢ်သုလံာ်ခံဘ့ၣ်တဘ့ၣ်, 2 ပ့းတရူးအဆၢဖးဒိၣ် 3 ဆၢဖိ 1 ဒီးသ့ၣ်ညါန့ၣ် ယထိၣ်ဂဲၤသု သးစီဆှံလၢတၢ်သ့ၣ်နီၣ်ထီၣ်က့ၤတၢ်အဂီၢ်, ဒ်သိးသုကသ့ၣ်နီၣ်ထီၣ်က့ၤဝံစီဆှံအတၢ်ကတိၤလၢအကတိၤပာ်ဝဲ, ဒီးပှၤအုၣ်က့ၤခီၣ်က့ၤတၢ်ပကစၢ်အတၢ်မၤလိာ်လၢပှၤတၢ်မၢဖိတဖၣ်အစုပူၤလီၤ. ပကဘၣ်သ့ၣ်နီၣ်က့ၤ ကစၢ်ယ့ၣ်ၡူးခရံာ်သိၣ်လိပှၤလၢပှၤတၢ်မၢဖိတဖၣ်အစုပူၤ, စးထီၣ်ဖဲ စီၤမးသဲ, မၢ်ကူး, လူၤကၣ်, ယိၤဟၣ် ကွဲးက့ၤဝဲလွံၢ်ဘ့ၣ်လၢ စီၤပီလူး, ဒီးစီၤပီလူးကွဲးက့ၤဝဲလံာ်သ့ၣ်တဖၣ်န့ၣ်ဘၣ်ဖး, ဒီးလၢဝံအစိၤန့ၣ် ဝံယံးရမံယၤ, ဝံယဃ့းစက့လး, ဝံစီၤမိၤၡ့တဖၣ်န့ၣ် ကွဲးပာ်တ့ၢ်ဝဲန့ၣ် ပဘၣ်လူၤသုဃုသ့ၣ်ညါက့ၤလီၤ. ဒ်သိးသုကသ့ၣ်နီၣ်ထီၣ်က့ၤန့ၣ် ဒ်သိးပကသ့ၣ်နီၣ်အဂီၢ်န့ၣ် ပဘၣ်မၤသ့ၣ်ညါပခိၣ်နူာ် တၢ်သ့ၣ်ညါဒီးပတသးပ့ၤနီၣ်နီတဘျီဘၣ်. ဘၣ်ဆၣ်နာ်က့ တဲဝဲဒၣ်သ့ၣ်ညါဆိတၢ်အံၤတက့ၢ်. လၢမုၢ်နံၤတဖၣ်အကတၢၢ်န့ၣ် ဝဲပမုၢ်နံၤဘူးထီၣ်လံဘျီအံၤ, သုထံၣ်ဘၣ်မးန့ၣ် ထံဒိၣ်ဃိာ်ယွၤ တကးဘၣ်ခဲအံၤလၢတရူးအ communist ကရၢကရိန့ၣ် ကွဲးဘၣ်ကဒီးလံာ်စီဆှံတဲဝဲဒၣ်, ကွဲးဝံၤလံ လၢအနံၣ်ဆံန့ၣ် မၤကစုကစုကစုန့ၣ် ကွဲးဝံၤလံ, ဖဲရၤလီၤဝဲဒၣ်လၢတရူးကီၢ်ဝံၤလံ, ပှၤဖိဒံဖိသၣ်ဖးဝဲဒၣ်အသရၣ်သမါလၢကၠိပူၤကီၢ်ပူၤ ကွဲးဘၣ်လံာ်စီဆှံန့ၣ် သုဆိကမိၣ်တၢ်ဂ့ၢ်တၢ်အၢတၢ်သီတၢ်ဒဲးဘးလၢအဒိၣ်ကတၢၢ်လီၤ. ဒီးအိၣ် ဝံယဃ့းစက့လးစံးပာ်ဝဲ, ပှၤသ့ၣ်တဖၣ်န့ၣ် ကစၢ်ယွၤကဟဲလီၤဒုးအီၤလၢအကစၢ်လီၤ. ကစၢ်ယွၤကဟဲလီၤဒုးအီၤလၢအကစၢ်လီၤ. ကပျဲလီၤဝဲဒၣ်တၢ်ကလုၢ်သီၣ်ဖးဒိၣ်, ကပျဲလီၤဝဲဒၣ်ဟီၣ်ခိၣ်လီၤဖျိ, ကပျဲလီၤဝဲဒၣ်မ့ၣ်အူအီၣ်တၢ်, တမ့ၢ်လၢကျိဝးအိၣ်လၢၤဘၣ်, မ့ၢ်လၢကစၢ်ယွၤအကလုၢ်နီၢ်ကီၢ်လီၤ. ကွၢ်ခဲအံၤန့ၣ် တရူးကီၢ်န့ၣ် ကွဲးဘၣ်လံာ်စီဆှံတဘျီဃီန့ၣ် မၤက typhoon Doksuri ဟဲလီၤဒံး လါ July အဘူးအလၢာ်တနွံခံနွံ, ဒီးလါ August ထီၣ်ဒံး သုကွၢ်ကွၢ်ဖိလံ, လီၤပျံၤလီၤဖုးဆံးအါလဲၣ်, ထံဒိၣ်ဃိၣ်ယွၤတၢ်လီၤပှီၢ်သ့ၣ်တဖၣ်ဒံး, နၤဆံးလဲၣ် ခဲဆါလီၤတၢ်သုထံဒိၣ်ကီၢ်လဲၣ်, ဒီးနၤပှၤလၢပအိၣ်ခဲနၤ ပကပှ့ၤအီၤဘၣ်, စီၤလီၤထိညၣ်ပှ့ၤ စီၤလီၤတၢ်ဒိၣ်တၢ်လၣ်ပှ့ၤ, သုဖးကွၢ် ယဲယဖးယနၢ်တပၢၢ်လၢကီၢ်လီၤဝါခဲလၢာ်ဘၣ်, ယဲယကနၣ်ယနၢ်တပၢၢ်လၢကီၢ်လီၤဝါခဲလၢာ်ဘၣ်အဃိန့ၣ်, တၢ်သ့ၣ်တဖၣ်လၢမနုၤအဃိလဲၣ်, ဒ်သိးအဝဲကစီၤလီၤတၢ်ပှ့ၤဒီးဆါအီၤတၢ်ကန့ၢ်ဧါ, မ့တမ့ၢ်ဃီတၢ်အုၣ်သံအုၣ်ပူၤအါပတိၢ်တဘၣ်ဘၣ်. ဒီးတဲဒၣ်, ပှၤဒုၣ်ဒွဲၣ်တၢ်ကဟဲလၢတၢ်ဒုၣ်ဒွဲၣ်အပူၤ, ဒီးကလဲၤတၢ်ဖဲတၢ်ကလုာ်ကလိၤအသးဒၣ်ဝဲ, ဒ်သိးတရူးန့ၣ် ဘှီလံာ်စီဆှံဒီးဘှီဖဲအသးလီၤ. လၢဘှီဝဲလီၤဆီဒၣ်တၢ်တခါလၢတၢ်ယဲၢ်ထီၣ်ဖဲန့ၣ် ရိမ့ၤအပူၤန့ၣ်, ဘၣ်ဃးလၢ ပှၤပိာ်မုၣ်တဂၤန့ၣ်, ဃဲသဲမုၣ်တဂၤန့ၣ်, ပှၤလဲၤဖီၣ်န့ၢ်အီၤပှၤလုၢ်တၢ်ဒိၣ်သ့ၣ်တဖၣ်, ပှၤလုၢ်တၢ်ဒိၣ်တကးဘၣ် ပှၤကိးဝဲမတၤလဲၣ် ပှၤလုၢ်တၢ်ဒိၣ်ဒီးပှၤဖၤရံၤၡဲသ့ၣ်တဖၣ်လဲၤဖီၣ်န့ၢ်မလီၤ, ဟဲစိာ်ယ့ၣ်ၡူးကစၢ်ခရံာ်အိၣ်တဲဒၣ်, အအံၤ ခရံာ်ဧၢ, ပှၤတဂၤပထံၣ်န့ၢ်အီၤလၢအမံဃုာ်တၢ်အခါလီၤ. ဘျီန့ၣ် နကမၤဒ်လဲၣ်, ဘျီကစၢ်ယ့ၣ်ၡူးခရံာ်န့ၣ် ဆ့လီၤခိၣ်ဒီးကွဲးဝဲလံာ်, အိၣ်ဘျီတၢ်ကးဒီးအီၤ, မ့ၢ်လၢစီၤမိၤၡ့စိၤဒိကွံာ်သ့လၢလၢာ်, ဘျီကစၢ်ယ့ၣ်ၡူးခရံာ်န့ၣ်ဝံၤထီၣ်ကဘျီတဲဒ် ကဲ ပှၤလၢအတၢ်ဒဲးဘးတဂၤန့ၣ် ကွံာ်အီၤလၢလၢာ်ဆိကတၢၢ်. ဘျီန့ၣ် ပှၤသ့ၣ်တဖၣ်န့ၣ် လံာ်စီဆှံစံးဝဲဒၣ်လၢ အတၢ်သိၣ်ဃီၣ်ဒၣ်ဝဲ, သိၣ်ဃီၣ်လီၤလၢအသူၣ်ကံၢ်သးလဲအဃိန့ၣ် ဟးထီၣ်ညီအသးပှၢ်န့ၣ် တဂၤဝံၤတဂၤ တဂၤဝံၤတဂၤ တုၤလၢ အဖိသၣ်လဲၤကၠီဖဲကလ့, ဘျီကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်ဆူၣ်ထီၣ်သးဒီးတဲဒၣ်, နီၢ်ဧၢ, ပှၤတအိၣ်လၢနီတဂၤဘၣ်နီၤ, ဘျီတၢ်တဲတအိၣ်လၢၤဘၣ်လီၤတဲ, က့ၤဒီးမၤလၢတၢ်ဒဲးဘးတဂ့ၤ. အဝဲသ့ၣ်ကွဲးဝဲဒ်ကွဲးတဲဒၣ်, ကစၢ်ယ့ၣ်ၡူးခရံာ်န့ၣ် အိၣ်ထီၣ်တဂၤဘျီဟံးထီၣ်လၢာ်ဒီး ကွံာ်သံဝဲဒၣ် ပှၤဃဲသဲမုၣ်ဂၤန့ၣ်, ဒီးစံးဝဲဒၣ်, ယၤစ့ၢ်ကီးယမ့ၢ်ပှၤတၢ်ဒဲးဘးဖိလီၤ. နကွၢ်ကွၢ်လၢတရူးမၤထီၣ်အသးန့ၣ် တၢ်ဒဲးဘးဖိလံၤဧၢ, လဲၤလီၤဖဲအသးဒီးကွဲးဒီးကွဲးဝဲ, လဲၤလီၤဖဲအသးကလုာ်ကလိၤဆှၢအီၤလီၤ. ဖဲလံာ်စီဆှံတဲဝဲဒၣ်, ကလဲၤဖဲအတၢ်ကလုာ်ကလိၤဒၣ်ဝဲအသိးဒီး ကစံးတၢ်စံးပာ်လၢအဝဲကဟဲဒံး, မ့ၢ်အိၣ်ဖဲလဲၣ်, ဘျီကတဲဒၣ်, ယ့ၣ်ၡူးခရံာ်သးကဟဲ စံးပာ်ဝဲအိၣ်လံဖးယံာ်လံအတဟဲ, ဖံဖုသံဝံၤလၢအကၠိကၠိအဂၤဂၤ, သ့ဒီးသ့အိၣ်လီၤ, ဝးဒီးဝးအိၣ်လီၤ, ထူဒီးထူအိၣ်လီၤ, သိဒီးသိအိၣ်လီၤ လၢဟီၣ်ခိၣ်လာ်န့ၣ်, ပခူၣ်ထီၣ်ဘါထီၣ်မးန့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်, တၢ်ဝဲန့ၣ် ကစၢ်ယွၤအကလုၢ်အိၣ်ဘၣ်ဆၣ်လၢပှၤသ့ၣ်တဖၣ်န့ၣ်အဃိန့ၣ်, ထံၣ်ဝဲတၢ်ပှဲၤမဲာ်ပှဲၤနါလီၤ. သ့ၣ်အိၣ်ဝးအိၣ်ထူအိၣ်လွဲအိၣ်သိအိၣ်ချါအိၣ်ဒ့ၣ်အိၣ်ညၣ်အိၣ် ဆွဲၣ်တဒီးအိၣ် မၤလဲၣ်မၤကတီဒၣ် ချံကဘီဒ့ၣ်တဘ့ၣ်ဒိၣ်တဘ့ၣ်ဒိၣ်, ထုးထီၣ်ပသ့ၣ်အသိဖးမ့ၢ်လၢဟီၣ်ခိၣ်လာ်န့ၣ်, နကွၢ်ဃီလၢ အန့ၣ် Alberta ပူၤန့ၣ် သိစဲးဖးဒ့ၣ် ကျၢၤကျၢၤအသးလၢကံၣ်ဘျီပူၤ, ဒီးလၢပီၣ်လဲၣ်ပူၤန့ၣ် ထုးထီၣ်သိသ့ၣ်တဖၣ်န့ၣ် စဲးတဖၣ်န့ၣ်ဒိၣ်လီၤဘီလီၤမုၢ်, ထံၣ်ဝဲပှဲၤမဲာ်ဒီး ကသံကွၢ်ဃီဝဲဒ်သိးပှၤကညီသးပှၢ်သံလၢပျၢၤ, ယွၤတဂၤအံၤလိၣ်ထီၣ်ဖးထီၣ်တ့တၢ်လီၤလိၢ်လီၤအံၤအိၣ်ဖဲလဲၣ်န့ၣ် တဃုသ့ၣ်ညါဝဲ, ကတိၤတရီတပါဒၣ်ကစၢ်ယွၤ, ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ အဃိန့ၣ်ဖိလံၤ, ကဟဲလီၤ ယွၤကလုၢ်အိၣ်ပာ်ဝဲတဲဒၣ်ဒ်အံၤ, အဂ့ၢ်ဒ်အံၤ, မူခိၣ်အိၣ်ဝဲဆိးဝဲလၢပျၢၤလၢသီ ဒီးဟီၣ်ခိၣ်အိၣ်ထီၣ်လၢထံကျါ, ဒီးလၢအထံအဃိယွၤကလုၢ်န့ၣ် အဝဲသ့ၣ်ဘၣ်အသးလၢအတသ့ၣ်ညါဘၣ်ဝဲဘၣ်, တဃုသ့ၣ်ညါဝဲဘၣ်, ဟီၣ်ခိၣ်န့ၣ်ကစၢ်တ့လၢထံဖီခိၣ်န့ၣ်, သ့ၣ်ညါဝဲ တဃုသ့ၣ်ညါဝဲဘၣ်, ဒီး မူခိၣ်ဟီၣ်ခိၣ်န့ၣ်အိၣ်ဆိးလၢပျၢၤန့ၣ် တအဲၣ်ဒိးဃုသ့ၣ်ညါဝဲဘၣ်, သ့ၣ်န့ၣ်အိၣ်ထီၣ်လၢပျၢၤလၢယွၤတ့လီၤန့ၣ် တအဲၣ်ဒိးဃုသ့ၣ်ညါလၢပှၤတ့လီၤတၢ်တဂၤအံၤဘၣ်. ပှၤသ့ၣ်တဖၣ်န့ၣ်အဃိန့ၣ်, လၢအဃိဟီၣ်ခိၣ်လၢအအိၣ်ဝဲလၢအကတီၢ်ဖဲန့ၣ်, တၢ်လုၢ်ဘၢလၢထံ, တဘျီလံတၢ်လုၢ်ဘၢလၢထံ, တဃုသ့ၣ်ညါဘၣ် ဒုၣ်ဒွဲၣ်ပယွဲယွၤ, ယွၤပျဲလီၤထံ လၢစီၤနိအၤအစိၤန့ၣ် လၢမူခိၣ်လၢဟီၣ်ခိၣ်ထံ ဟီၣ်ခိၣ်လာ်ထံပိၢ်ဖးထီၣ်န့ၣ် လုၢ်ဘၢပှၤလဲၤကၠီဖဲကလ့, အိၣ်တ့ၢ်ထဲစီၤနိအၤဒီးအဖိခွါသၢဒီးအဒ့ၣ်သၢန့ၣ်, မၤကးဒံးလီၤလီၤကးလံ, အခဲအံၤနာ်က့န့ၣ် တုၤဃီၤလၢပစိၤလီၤန့ၣ်, တဃုသ့ၣ်ညါကဒီးဘၣ်, ဒုၣ်ဒွဲၣ်ပယွဲဒၣ်ဟီယွၤ ကွဲးကတရီတပါလံာ်စီဆှံ အန့ၣ်ခီမၤလဲၣ်မၤကီကစၢ်ယွၤတၢ်ဘၣ်တ့သ့ၣ်တဖၣ်အုၣ်အုၣ်လီၤ, လၢချံဖးဒိၣ်ထိဖးဒိၣ်, အတ့ဒီးချံကဘီဖးဒိၣ်သ့ၣ်တဖၣ် လဲၤဟံးတၢ်ဖိတၢ်လံၤပျီ, ဟံးဝဲလၢဟီၣ်ခိၣ်လာ်လၢကစၢ်ယွၤတ့ပာ်, တသ့ၣ်ညါယွၤအဘျုးအဖှိၣ်ဒီးကစၢ်ယွၤတဲဝဲဒ်လဲၣ်ဖဲအံၤန့ၣ် မ့မ့ၢ်မူခိၣ်ဒီးဟီၣ်ခိၣ်ခဲကနံၣ်အံၤ အဝဲဒၣ်အကလုၢ် ပာ်အီၤလၢမ့ၣ်အူအဂီၢ်ဖဲမုၢ်ဆ့ၣ်ယီၤနံၤဒီး, ပှၤတယူးတယီၣ်ဘၣ်ယွၤဘၣ် ကတုၤလၢတၢ်ဟးဂီၤအကတီၢ်န့ၣ်လီၤ. မုၢ်နံၤခံကတၢၢ် ပှၤလၢအတယူးတယီၣ်ယွၤဘၣ်, ဒီး ပှၤလၢအလဲၤလၢအသးအကလုာ်ကလိဒီးအဝဲသ့ၣ်တဖၣ် ဒီးတဘှီက့ၤသးဒီးကဟဲက့ၤပီၢ်ယၢ်လၢက့ၤသးဒီးတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ်န့ၣ် ပတုၤလၢတၢ်ဟးဂူာ်ဟးဂီၤလီၤ. လၢမုၢ်စံၣ်ညီၣ်အနံၤန့ၣ် ဟီၣ်ခိၣ်န့ၣ်ကူၣ်ထီၣ် ဘၣ်ဆၣ်သနာ်က့န့ၣ် ကွဲးဒီးဆူညါတဆီ အဂ့ၢ်ဒ်အံၤ, မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်ပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. မ့မ့ၢ်ကစၢ်အမုၢ်တနံၤန့ၣ် ခဲဒ်တၢ်ဘျးအသိးလီၤ. ဒီးလၢအပူၤန့ၣ် မူခိၣ်တဖၣ်ကဒံကွံာ်ဒံဖျိးလၢတၢ်သီၣ်ဖးဒိၣ်, ဒီးတၢ်အမိၢ်ပှၢ်တဖၣ်ကကဲထီၣ်, ဒီးကဒံကွံာ်ဝဲ, ဒီးဟီၣ်ခိၣ်ဒီးတၢ်မၤတဖၣ်လၢအပူၤ မ့ၣ်အူကအီၣ်ကွံာ်ဝဲလီၤ. တၢ်သီၣ်ဖးဒိၣ် သုနၢ်ဟူဧါ, လၢအပူၤကွံာ်တနံၣ်ခံနံၣ်အသၢနံၣ်ဧါ, တရူးကီၢ်န့ၣ်တၢ်သီၣ် ဖးဒိၣ်တဘျီပျၢ်ထီၣ်ဝဲ, ယၤယထံၣ်, ယလၢ်လီၤက့ၤ ကဲ, ခဲသီၣ်ရၤလံ, Canada အပူၤ, Finland, အမဲရကၤအပူၤ, Ukraine အပူၤ, တၢ်သီၣ် ဖးဒိၣ်ဖးထီဖဲန့ၣ်န့ၣ်, သီၣ်ဝဲဒၣ်လၢ Banff, သီၣ်ဝဲဒၣ်လၢ Texas, သီၣ်ဝဲဒၣ်လၢ BC, သီၣ်ဒ်လီၢ်ဒ်သိးလီၢ်ဒ်လီၢ်လီၢ်လီၤ. သီၣ်စ့ၢ်ကီးလၢ Euphrates ထံကျိပရၤသး လၢကစၢ်တ့လီၤပာ်လၢဝ့ၢ်အ့ဒ့ၣ်တၢ်သးလီၤန့ၣ် လီၤသံး, ဒီးတၢ်သီၣ်ကိးထီၣ်ဒ်န့ၣ် ဖိသ့ၣ်လံၤသ့ၣ်ဧၢ, ကစၢ်ယွၤအကလုၢ်ကထါစီဆှံန့ၣ် ကစၢ်ယွၤ, ကစၢ်ယ့ၣ်ၡူးခရံာ်စံးဝဲ, ဖဲမးသဲအဆၢဖးဒိၣ် ဖဲမးသဲအဆၢဖးဒိၣ် 5 အဆၢဖိ 7, တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤန့ၣ် သုတဆိကမိၣ်တဂ့ၤ. တမ့ၢ်ဘၣ်ယဟဲမၤဟးဂီၤဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်လီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ် တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံ တဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး တၢ်ဟးဂီၤဘၣ်ဝဲဘၣ်. ကလၢထီၣ်ပှဲၤထီၣ်ဒၣ်တၢ်လီၤ. ဟဲလံဘူးထီၣ်ဘူးထီၣ်လံ. ထံဒိၣ်ဃိၣ်ယွၤတလးအံၤန့ၣ် လၢလါ August, လါ July ဒီး August အဖးအဘၢၣ်စၢၤဖဲန့ၣ် သုကွၢ်ဟီၣ်ခိၣ်ချၢဒီဘ့ၣ်လီၤ. ဘၣ်တရူးအနးကတၢၢ်, typhoon ဟဲလီၤသၢဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ် ကွၢ်ဒီးမၤလိတၢ်အံၤဒီး ပျံၤယွၤတဘီဖိလံၤဧၢ, ဒီးပဃုသ့ၣ်ညါအံၤမတၤတ့သ့လဲၣ်, ပဃုသ့ၣ်ညါအံၤမတၤတ့လီၤထးလဲၣ်, ပဃုသ့ၣ်ညါအံၤမတၤတ့လီၤဝးလဲၣ်, မတၤတ့လီၤသ့ၣ်ဆိအ့ရ့လၢ Canada ပူၤလဲၣ်, မတၤတ့လီၤ uranium လၢကီၢ် Canada ပူၤလဲၣ်, ကီၢ် Canada ပူၤန့ၣ် uranium အိၣ်အါကတၢၢ်လီၤဖိလံၤဧၢ. ဟီၣ်ခိၣ်ချၢဒီဘ့ၣ်န့ၣ် uranium အိၣ်အါကတၢၢ်လၢ ကီၢ် Canada ပူၤလီၤ. အိၣ်ဝဲဒၣ်လၢ Saskatchewan အတၢ်ပၢဒံး, အိၣ်ဝဲဒၣ်လၢ lake မနုၤတဖျၢၣ်လဲၣ်, အကိးဒၣ် lake တဖျၢၣ်န့ၣ်အမံၤ, ဖိဒိၣ်အၢဖိလံၤ, ပှၤထံဂုၤကီၢ်ဂၤလၢအ uranium တအိၣ်န့ၣ် ဘၣ်လဲၤဟံးန့ၢ်လၢ Africa, ဖဲ Africa တအဲၣ်လၢၤဘၣ်. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် ဘၣ်သးလီတၢ်ဒ်န့ၣ်ဘၣ်မနုၤလဲၣ်, သးကွံကျိၣ်စိအဲၣ်ဒိး အက့အိၣ်လၢအမ့ၢ်လဲၣ်လၢ အကဘီအကထိအကယၤ တဲသ့လၢၤဘၣ်. ဝဲပစ့တအိၣ်ဘၣ်ဒ်န့ၣ်နီတဘျီဘၣ်မး, အိၣ်လံနဲၣ်တအါဒံး အိၣ်လံနဲၣ်တအါဒံး တၢ်သးလီသးကွံသ့ၣ်တဖၣ်န့ၣ်အဃိန့ၣ် ကစၢ်ယွၤကဘီက့ၤန့ၣ်ဘူးထီၣ်လံ. သးလီသးကွံဒီးဘျီအ့ၣ်လိာ်တိၢ်နါလိာ်အသးလီၤ. ဘၣ်ဆၣ်ဒီး ပှၤလၢအတ့လီၤမူခိၣ်ဟီၣ်ခိၣ်တဂၤအံၤန့ၣ် ပဘၣ်သ့ၣ်နီၣ်အီၤလီၤ. ကစၢ်ယွၤတ့လီၤဟီၣ်ခိၣ်န့ၣ်လၢထံဖီခိၣ်လီၤ. ဖး 1 မိၤၡ့ 2 မိၤၡ့, 1 မိၤၡ့ဆၢဖးဒိၣ် 1, 2, 3 န့ၣ်, ဖး, ယတဲသုဖး, သုဖးကီဧါ, တမ့ၢ်လၢယသးပှၢ်သုယသိၣ်သုဘၣ်နီၤ. ယသ့ၣ်ညါလီၤဖဲယဘၣ် cancer လၢ ယမံလၢလီၢ်မံအဃိန့ၣ် ယဃၣ်ယသးတန့ၢ်လဲၣ်နီတစဲးဘၣ်. အီထံဒီးအီ တမူတနုာ်လၢ အီက့ၤလီၤတမံၤဖိတမံၤဖိ, ကသံၣ်သရၣ်တဲအီတၢ်နထံလၢကိးဒၣ်လၢအန့ၢ်ဂံၢ်တဘါကိးလၢ booster န့ၣ်, နဆှံဘၣ်ယၤဒီးအီအတမံၤဖိန့ၣ်နးတချုး, ဖိလံၤ, စးပာ်မူယၤတုၤခဲအံၤလီၤ. စးမ့ၢ်တဲအုၣ်ယသးလၢတၢ်ဂ့ၢ်ဝဲအံၤ, ဒီးအဃိန့ၣ် ယတဲသုလၢ ဟံးထီၣ်ဖးလံာ်စီဆှံ, ဘါထုကဖၣ်ဒ်သိးသးစီဆှံကအိၣ်ဒီးပှၤဒီးပကမၤလိန့ၢ်ဒီး ပကပျံၤယွၤဒီးဟဲက့ၤဆူယွၤအအိၣ်တက့ၢ်. တၢ်ဝဲန့ၣ်မ့ၢ်တၢ်အကါဒိၣ်ကတၢၢ်လီၤ. ဒီးပကပီၢ်ယၢ်လီၤပသး, တၢ်ဒဲးဘးလၢပမၤအီၤညီမ့ၢ်ဂ့ၤ ကီမ့ၢ်ဂ့ၤန့ၣ် ပသုတမၤလၢာ်အီၤတဂ့ၤ. တၢ်မၤလၢ တၢ်ဒဲးဘးလၢပမၤအီၤညီန့ၣ် ယတဲဒိတဲာ်လံယၤဝံၤလံ. နတကျိးသံဘၣ်, နဘျုးတအိၣ်ဘၣ်, ဆၣ်ကိၣ်မံၤလ့, you are troublemaker, no, no, no. တၢ်ဝဲတၢ်ဒဲးဘးလၢနမၤအီၤညီ တဲတဂ့ၤလီၤ, တဲတဂ့ၤလီၤ. လၢပျၢၤပမိၢ်ပၢ်သ့ၣ်တဖၣ်န့ၣ် တဲညီသံလီၤ. အန့ၣ်မ့ၢ်နဟါမၢ်ဟါမၢ် နလဲၤသုပျုၢ်အိၣ်စၢၤပှၤ ပဃုဃုနၤ ပတထံၣ်လၢၤနၤ. တၢ်ဝဲတၢ်ဆိၣ်တၢ်ကတိၤတဘၣ်ယွၤအသးဘၣ်. ကစၢ်ယ့ၣ်ၡူးခရံာ်စံးဝဲဒၣ်ဖဲမးသဲပူၤန့ၣ်, ပမ့ၢ်တဲတၢ်ကတိၤဒ်န့ၣ်, တၢ်ဝဲတၢ်ဒဲးဘးလၢမၤအီၤညီန့ၣ် ပကျဲလဲၤသုလၢာ်ရၤဧိၤလီၤ. အဃိန့ၣ် ကစၢ်ယွၤလၢအသံဘီသံမုၢ်တ့လီၤမူခိၣ်ဟီၣ်ခိၣ်တဂၤအံၤ, ပကပျံၤအီၤအစိဒိၣ်မးဒိၣ်စှၤလဲၣ်. ကွၢ်စံးမၤတၢ်လၢဟီၣ်ခိၣ်ချၢမုၢ်မဆါနံၣ်အံၤ, ကွၢ်လၢ Ukraine ဝံၤန့ၣ် တၢ်ဒုးတၢ်ယၤဆူၣ်ပသ့ကျိသၣ်မုၢ်သၣ်လီၤန့ၣ်, တဆူၣ်ထဲသိးကစၢ်ယွၤ ပျဲလီၤထံဒိၣ်လၢတရူးကီၢ်ပူၤ, ပျဲလီၤထံဒိၣ်လၢကီၢ်ပယီၤပူၤ, ပျဲလီၤထံဒိၣ်လၢယိၤကီၢ်ပူၤ, ပျဲလီၤမ့ၣ်အူအီၣ်တၢ်လၢ Hawaii လၢအမဲရကၤအပူၤ, ပျဲလီၤမ့ၣ်အူအီၣ်တၢ်လၢ BC, Montreal လၢ Canada ပူၤဘၣ်. အီၣ်ဝဲတမ့ၢ်ထဲ Montreal ဒီး BC ဘၣ်, လၢ Newfoundland တဖၣ်မ့ၢ်ဂ့ၤ, လၢ Alberta မ့ၢ်ဂ့ၤန့ၣ်, သုကွၢ်ကွၢ်သ့ၣ်ဆိအ့ရ့ၣ်သ့ၣ်တဖၣ်န့ၣ် အိၣ်လၢအနံၣ်ပှဲၤဆံလံလဲၣ်, မ့ၣ်အူအီၣ်ပသ့န့ၣ်န့ၣ် လီၤကီဆံးလဲၣ်. ပှၤကီၢ်ဖိလၢအပဲာ်ထံအီၣ်ကီၢ်ဧါ, မ့တမ့ၢ်ဒီး ပဝဲပှၤခရံာ်ဖိသ့ၣ်တဖၣ်လၢပမၤတၢ်ဒဲးဘးညီညီဧါ, အဃိန့ၣ် ကစၢ်ဟံးထီၣ်ကွံာ်က့ၤအတၢ်ဘၣ်တ့သ့ၣ်တဖၣ်အံၤလီၤ. တပာ်တ့ၢ်န့ၢ်ပှၤဟီၣ်ခိၣ်ဖိဘၣ်, အိၣ်ဒံး, ပာ်တ့ၢ်ဒံးဝဲဒံး, အသးတလၢာ်ပှၤဒံးဘၣ်. ပကွၢ်ဝဲဒၣ်အံၤန့ၣ် ပဘၣ်ပီၢ်ယၢ်လီၤပသးဘၣ်ဃ့ကညးကစၢ်ယွၤလီၤ. ပသးပှၢ်လၢပျၢၤန့ၣ် မၤဝဲထါစ့ၢ်ကီးလီၤ. ဟီၣ်ခိၣ်ဖီလာ်ထံအိၣ်အါ, အိၣ်တပူၤဆါတပူၤဆါ, ဟီၣ်ခိၣ်ဖီလာ်အိၣ်ထဲထံ, အိၣ်တပူၤသံတပူၤသံ, မ့ၢ် ဖဲစီၤမိၤ စီၤနိအၤအစိၤန့ၣ် ကစၢ်ယွၤတဲပှၤဟီၣ်ခိၣ်ဖိသ့ၣ်တဖၣ်လၢကပီၢ်ယၢ်လီၤသးန့ၣ် တပီၢ်ယၢ်လီၤသးဘၣ်. နံၣ်ဘၣ်ဖးလဲၤလၢစီၤနိအၤတ့ချံကဘီလၢတၢ်ကိၢ်ကျါန့ၣ်, ဒီးတုၤမ့ၢ်ဆၢကတီၢ်ဘၣ်န့ၣ် စီၤနိအၤလဲၤနုာ်ဆူကဘီအိၣ်လံ ကစၢ်အခိၣ်နံၣ် 7 သီဒံး, တပီၢ်ယၢ်လီၤသးဘၣ်ဘျီန့ၣ် ကစၢ်ပျဲလီၤမူခိၣ်လၢတၢ်ဖး လၢမူကပိာ်လိၤဟဲလီၤ မူခိၣ်ဆူၣ်ထံဟဲလီၤလၢမူကပိာ်လိၤ, ဒီးတကးဘၣ်လၢဟီၣ်ခိၣ်လာ်န့ၣ် ထံဟဲပိာ်ဖးဒီးလၢကစၢ်ဒုးပိာ်ဖးဒီးတၢ်ဟီၣ်ခိၣ်လၢထံဖီခိၣ်လီၤ. အန့ၣ်ဖးလီၤ. ဖဲ 1 မိၤၡ့အဆၢဖးဒိၣ် 2 အ 3 အ 4 အ 5 န့ၣ်ဖးလီၤ. 5, 6 အ 4 အ 3 နီၤ. ကွၢ်ဂၤတဘီ, တဲပျးသုမ့ၢ်လီၤတံၢ်ဒိၣ်ထီၣ်တကဲး, ယဲဒၣ်ယတဲညီတၢ်ရးဖိလံဧၢ, ယတဲညီတၢ်န့ၣ် တဘၣ်ယွၤအသးစ့ၢ်ကီးဘၣ်. ဘၣ်ဃးစီၤနိအၤအဂ့ၢ်န့ၣ် အိၣ်ဝဲဒၣ်ဖဲ 1 မိၤၡ့အဆၢဖးဒိၣ်, အဆၢဖးဒိၣ် 7, 8, 9 ဖးလီၤတဘီဖိလံသ့ၣ်, အဃိန့ၣ်ဘၣ်သ့ၣ်ညါနီၤ, ဃုသ့ၣ်ညါက့ၤနီၤ, သုဘၣ်ဃုသ့ၣ်ညါ သုတဃုသ့ၣ်ညါသ့ဘၣ်. ယွၤန့ၣ် ဟဲလိၣ်ထီၣ်ဖးထီၣ်ဒ်လဲၣ်ဒ်လဲၣ်န့ၣ် တလိၣ်ပဃုသ့ၣ်ညါဘၣ်. အဝဲမ့ၢ်ယွၤ အဝဲတ့ပှၤ အဝဲတ့လီၤမူခိၣ်ဟီၣ်ခိၣ်, အဃိန့ၣ်အလီၢ်တအိၣ် ပဃုသ့ၣ်ညါ ပဃုတသ့ဘၣ်. ပပာ်အီၤလၢအမ့ၢ်ယွၤ, အစုမၤတၢ်သ့ၣ်တဖၣ်လီၤလိၢ်လီၤလး, ဝၤလီၤလၢဆၢကတီၢ်မုၢ်မဆါနံၤန့ၣ်, အဃိန့ၣ် ပဘါအီၤ, ပပျံၤအီၤ, ပယူးယီၣ်အီၤ, ပကစံးထီၣ်ပတြၢၤအီၤ ပကယၢၤထီၣ်ထီအမံၤ ဒီးပကတဲဘၣ်ပှၤလၢပဃၢၤ တုၤလၢသ့ၣ်ညါယွၤကိးဂၤဒဲး, ပှၤဟီၣ်ခိၣ်ဖိခဲလၢာ်လီၤ. ဘၣ်မနုၤ စီၤပ့းတရူးစံးဝဲဒၣ် တဘၣ်ဘၣ်ယွၤအသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဘၣ်, နီတဂၤဘၣ်အဃိလီၤ. အဃိန့ၣ် ပှၤလၢအဒုၣ်ဒွဲၣ်တၢ်လၢတၢ်ဧၢ, ကစၢ်ယ့ၣ်ၡူးခရံာ်ကဟဲက့ၤန့ၣ်အိၣ်ဖျီၣ်, ဟဲက့ၤလဲၤနီတဘျီတဲဝဲယံာ်လံ. ပှၤသ့ၣ်တဖၣ်န့ၣ် ဘၣ်တဲဘၣ်က့ၤအီၤ ဘၣ်ဒ်န့ၣ်အတၢ်လီၤပျံၤလီၤဖုးသ့ၣ်တဖၣ်, တၢ်မၤအသးလၢကဟီၣ်ခိၣ်ချၢဒီဘ့ၣ်လၢထံဒိၣ်ခိၣ်ယွၤ ကလံၤမုၢ်သီၣ်ဂီၤမုၢ်လီၤ, မ့ၣ်အူဖးဆါလီၤလီၤလိၢ်လီၤလးလီၤဘီလီၤမုၢ်န့ၣ်, အဝဲသ့ၣ်မ့ၢ်ပျံၤတၢ်ခဲအံၤဆူယွၤအိၣ်ဒီးကစူၢ်က့ၤနာ်က့ၤခရံာ်, အဃိန့ၣ် ပဘၣ်တဲဆူၣ်ဆူၣ်ကိးဂၤဒဲးလီၤ. မ့ၢ်တတဲဒ် နၤပှၤန့ၣ် ပမူပဒါတဝံၤဘၣ်. ပကဲထီၣ်ပှၤခရံာ်ဖိန့ၣ် ကစၢ်ယ့ၣ်ၡူးခရံာ်မၤလိာ်ပှၤဒ်လဲၣ်, ဖဲ မးသဲအဆၢဖးဒိၣ် 28 အဆၢဖိ 19, လဲၤဆူဟီၣ်ခိၣ်ဒီဘ့ၣ်ညါဒီးဒုးကဲထီၣ်ပှၤကလုာ်တဖၣ်လၢ ယပျဲၢ်ယဘီၣ်တက့ၢ်. ဒီးဘျၢလၢပၢ်ကစၢ်ဖိကစၢ်သးစီဆှံကစၢ်အမံၤအပူၤတက့ၢ်. ယအိၣ်ဒီးသုကိးမုၢ်နံၤမုၢ်နၤဒဲး, တၢ်ဟ့ၣ်လီၤတၢ်စိတၢ်ကမီၤလၢမူခိၣ်ဒီးအကိၣ်လၢပှဲၤလီၤ. ယဖးတံၢ်တဂၤန့ၣ် အဝဲဖးလံာ်ပှၤကညီမးတဘၣ်ဘၣ်. နာ်က့ကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ယဆိကမိၣ်သးလၢအဝဲနာ်က့ပာ်စီဆှံအသးလီၤ. အလံာ်စီဆှံအထၢၣ်ဃာ်သံဖျၢၣ်အိၣ်နုာ်ဒီးလံာ်စီဆှံ, လဲၤဘါယွၤလၢပှၤဆါတဂၤဒီးပှၤကွဲးအီၤန့ၣ်, လဲၤနုာ်လီၤထံၣ်အီၤဘျါထီၣ်အထၢၣ်လၢအအိၣ်ဒီးလံာ်စီဆှံန့ၣ် လၢကဲလိၤလၢဟံၣ်ထူၣ်လိၤန့ၣ်, တၢ်လၢပှၤကညီတ့ဒီးလၢပျၢၤလၢဝၣ် အိၣ်ဒီးအတၢ်ဘျါလီၤ. ဒီးခဲဖဲအိၣ်လၢကီၢ်ခဲနၣ်ဝဲဒၣ်ပထံၣ်, ပှၤကီၢ်လီၤဝါဖိလီၢ်လံၤန့ၣ် အတၢ်ဘျါလီၤအိၣ်, အဆါဝဲ ဘျီန့ၣ် ပှၤဆါန့ၣ်ကိးပသူလီၤ, ထၢၣ်ဖျၢၣ်န့ၣ် အိၣ်ဖဲန့ၣ်တဂ့ၤ, ဘၣ်ယၤဆါရၤဒိၣ် ယတူၢ်တန့ၢ်ဘၣ်. ဒီးဖဲန့ၣ် ယဖးတံၢ်ဘါထုကဖၣ်စၢၤ, ယဖးတံၢ်ဘါထုကဖၣ်န့ၣ်အတၢ်လီၤ. ပသးပှၢ်လၢပျၢၤန့ၣ် မၤထါန့ၢ်ဖိလံ, ယတဲသုလၢထီၣ်ပှဲၤထီၣ်ကွ့ၢ်ကွ့ၢ်လီၤ. ဒီးယတဲသုလၢ ဃုန့ၢ်စ့ၢ်ကီးလံာ်ပၢ်ယွၤတဘ့ၣ်အံၤ, သရၣ်ဖးဒိၣ်တဂၤအံၤကိးဝဲဒၣ်လၢ The Unwritten Bible, လံာ်စီဆှံတဘ့ၣ်လၢတၢ်တကွဲးနီၣ်ကွဲးဃါအီၤဘၣ်. ဒီးပဝဲပှၤကညီဖိသ့ၣ်တဖၣ်န့ၣ် မ့ၢ်လၢပျၢၤပမိၢ်ပၢ်ဖံဖု လၢပျၢၤ လၢ ancestor သ့ၣ်တဖၣ် ဃုသ့ၣ်ညါထူဂ့ၢ်ယွၤဂ့ၢ်ဒီး ပျံၤယွၤဒီးပာ်ဒိၣ်ယွၤဒီး အဝဲမူအိၣ်ပမိၢ်လီၤ တုၤလၢပမိၢ်ကၠိန့ၣ်အနံၣ် တဘျုးကထိလံ, တဲပှၤ ကးနကိာ်တဂ့ၤနီၤ, အီၣ်ဟုၣ်တၢ်တဂ့ၤနီၤ, အန့ၣ်တၢ်အီၣ်ဟုၣ်အဂီၢ်မနုၤလဲၣ်, လၢအီၣ်ဟုၣ်ပှၤဘုခ့သးလၢပှၤအခုၣ်ကျါပူၤအမ့ၢ်ပှၤဖဲလဲၣ်သူၣ်ပာ်ဝဲ, ကးနကိာ်တဂ့ၤန့ၣ် တမ့ၢ်တၢ်ကးကိာ်အီၣ်ဒိၣ်အီၣ်မုၢ်ဘၣ်, နမ့ၢ်လဲၤအီၣ်ဟုၣ်ပှၤ ကထံတကဒါဒီးနမူနကိာ်န့ၣ် နဟဲက့ၤဘျီန့ၣ် နမိၢ်န့ၣ်သ့ၣ်ညါဘျီဃီလီၤ, နဆ့န့ၣ်ကဲဒီး ကထံအကမူၣ်ဖဲန့ၣ်, နလဲၤအီၣ်ဟုၣ်ကထံမဆါ ဘျီပတဲတအီၣ်ဟုၣ်ဘၣ်, ပကးပကိာ်လံ အဘျီန့ၣ် ဖျ့ပှၤလီၤ မ့ၢ်ဖျါလီၤန့ၣ်, တၢ်ဃိန့ၣ်ဖိလံ, တၢ်တခါန့ၣ်န့ၣ် ကးနကိာ်တဂ့ၤ, လံာ်အီၣ်ဟုၣ်တၢ်တဂ့ၤန့ၣ် ပမိၣ်သိၣ်လိပှၤလီၤ. ဒီးသိၣ်လိစ့ၢ်ကီးဝဲဒၣ်လၢပမံၤပှၢ်တဲဒၣ် လံာ်ထူလံာ်ဆံန့ၣ် မုၢ်တနံၤကဟဲက့ၤလီၤန့ၣ်, ဟဲက့ၤလီၤဒီးဟဲက့ၤနီၢ်ကီၢ်, ဟဲက့ၤနီၢ်ကီၢ်ဘျီန့ၣ် ဒီးလံာ်ထူလံာ်ဆံန့ၣ် ပှၤဃုန့ၢ်က့ၤအီၤကန့ၢ်န့ၣ်, ယဲယလံာ်အိၣ်လၢကၠီ, အကိးဝဲဒၣ်လၢ Don Richardson, Doctor Don Richardson ကွဲးတဘ့ၣ် အကိးဝဲဒၣ်အမံၤလၢသးပ့ၤနီၣ်လံ, ဝံၤတဲတဲဒီး ပှၤသးပှၢ်ဒ်တဲဝဲ ပှီၢ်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 လၢဖိသၣ်ခဲန့ၣ် ပနၢ်ဟူလီၤ, လံာ်ထူလံာ်ဆံလံာ်ပၢ်ယွၤ လံာ်လီၤမၢ်ဖျါလၢကီၢ်လၢ်, အဝဲန့ၣ်န့ၣ် ပကလူၤက့ၤအီၤ, ပဃ့က့ၤအီၤ, ဒီးပကစူၢ်က့ၤနာ်က့ၤယွၤ, ဒီးပမံၤပှၢ်န့ၣ်မၤလိာ်ပှၤလၢပျၢၤတဲတဲ, သးဝဲဒၣ်သးတချုးန့ၢ်လၢၤဘၣ်, အဃိန့ၣ် သုဝဲသုချုးန့ၢ်ဟံးက့ၤအီၤ, ဒီးသုပူၤဖျဲးထီၣ်လၢတၢ်ဆါတၢ်သံလီၤ. တၢ်ဆါတၢ်သံလၢမ့ၢ်တၢ်သံအထူအယိာ်န့ၣ်လီၤ. ဒီးအဃိန့ၣ် ဖိလံၤဧၢ, ဖဲအံၤန့ၣ်သိၣ်လိပှၤတဲလဲၣ် ပှၤဆှၢတၢ်သးခုကစီၣ်လံ, ဒီးပမ့ၢ်တမၤလိဒ်န့ၣ် တၢ်ဟဲဘၣ်ပှၤဒ်လဲၣ်. နမ့ၢ်နၢ်ဟူယွၤအူထူ, ဘၣ်မုာ်ထူၣ်လူၤမုာ်ဃံးလူၤ, နမ့ၢ်နၢ်ဟူယွၤအူကွဲၤ, ဘၣ်မုာ်ထူၣ်လူၤမုာ်, ဘၣ်မုာ်ထူၣ်လဲၤမုာ်ဃ့ၢ်လဲၤ, နမ့ၢ်နၢ်ဟူယွၤပရၢ, စူၢ်ယွၤမ့ၢ်ချ့အီၣ်နီၢ်ဧၢ, ယွၤပရၢနမ့ၢ်သ့ၣ်ညါ, စူၢ်ယွၤမ့ၢ်ချ့အီၣ်နီၢ်ဧါ. ချီဆီဒံၣ်လွဲနပုၢ်ဒ့, လွဲမၤယံာ်မၤနီၢ်တဂ့ၤ, ချီဆီဒံၣ်လွဲနပုၢ်ဒါ, လွဲမၤယံာ်မၤနီၢ်ဘၣ်ဒၣ်. နမ့ၢ်ဟးဟီတရါနမူတကိးနပုၢ်ဒ့ကၢ်န့ၣ်, နမူတံၢ်လၢကစၢ်ယွၤအဂ့ၢ်န့ၣ်, ခီမီနချီဆီဒံၣ်နၤလီၤ. ပုၢ်ဒ့ဟဲက့ၤဟဲက့ၤ, ချီနၤဆီဒံၣ်ဖျၢၣ်အံၤ, မၤမၤချ့နီၤ ဟဲက့ၤတဂၤန့ၣ် မိၢ်က့ၤအီၤသုယွၤအဂီၢ်ထံး, မ့ၢ်ဟဲက့ၤအီၤဆီဒံၣ်ဘျီတဲဘၣ်အီၤလၢကစၢ်ယွၤလီၤ. နမ့ၢ်နၢ်ဟူယွၤဟဲလီၤ, သဂၢၢ်ယွၤဆ့သီယာ်သီ, ယွၤဟဲလီၤ နမ့ၢ်သ့ၣ်ညါသဂၢၢ်ယွၤဆ့ဝါယာ်ဝါ, နမ့ၢ်နၢ်ဟူယွၤဟဲက့ၤ, သဂၢၢ်ယွၤဆ့ဂ့ၤယာ်ဂ့ၤ, ယွၤဟဲက့ၤ နမ့ၢ်နၢ်ဟူ သဂၢၢ်ယွၤဆ့ပျိာ်ယာ်ကူ. နမ့ၢ်နၢ်ဟူလၢယွၤဟဲက့ၤလီၤဘျီဒ်န့ၣ်, ယွၤကဟဲက့ၤန့ၣ် ပှၤတဲလံနီၤ, ကစၢ်ယ့ၣ်ၡူးခရံာ်ကဟဲက့ၤလီၤ, ကဟဲက့ၤလီၤန့ၣ်, ဆ့သီယာ်သီ, ဆ့ဂ့ၤယာ်ဂ့ၤစ့ၢ်န့ၣ် နကဘၣ်အိၣ်လၢပှၤခရံာ်ဖိအလီၢ်လၢပှၤစူၢ်က့ၤနာ်က့ၤယွၤဒီး တၢ်အၢတၢ်သီသူၣ်စီသးဆံကဘၣ်အိၣ်ဒီးပှၤ, ဒ်ကစၢ်ယွၤမၤလိာ်ဝဲစီၤမိၤၡ့အစိၤပှၤအံၣ်စရ့လးဖိသ့ၣ်တဖၣ်န့ၣ်, အိၣ်စီအိၣ်ဆှံ, ယမ့ၢ်ယွၤတၢ်စီဆှံအဃိန့ၣ်, နၤယၤပဝဲပှၤခရံာ်ဖိသ့ၣ်တဖၣ်အိၣ်စီအိၣ်ဆှံ, ကးတကိးတဂ့ၤ, မၤတၢ်ဒဲးဘးလၢအညီမ့ၢ်ဂ့ၤ အကီမ့ၢ်ဂ့ၤနီတမံၤတဂ့ၤ. ပကစၢ်ယွၤအံၤန့ၣ် ပကဟဲဆူအအိၣ်န့ၣ်, နဟဲဘၣ်ထံဆံၣ်လ့ကျါ, ဆ့ဝါမတၤစိာ်န့ၢ်နၤ, နဟဲဘၣ်ထံဆံးလ့တီၤ ဆ့ဝါမတၤစိာ်န့ၢ်အီၤ, ယဟဲဘၣ်ထံဆံးလ့ကျါ ဆ့ဝါပာ်ယွၤစိာ်န့ၢ်ယၤ, ယဟဲဘၣ်ထံဆံးလ့တီၤ ဆ့ဝါပာ်ယွၤစိာ်န့ၢ်အီၤ. လၢနဟဲလၢကစၢ်ယွၤအအိၣ်နာ်က့န့ၣ် နဆိကမိၣ်မနုၤလဲၣ်, တၢ်လ့ပစီန့ၣ်အိၣ်ရးမးလီၤ. ဒ်သိးနကတဲ troublemaker အသုံးမကျဘူး, နဘျုးတအိၣ်ဘၣ်, တၢ်သ့ၣ်တဖၣ်န့ၣ် တၢ်လ့ပစီ, ဒ်သိးနကပူၤဖျဲးန့ၣ် နဘၣ်မၤလဲၣ်, နဆ့ကစီဆ့ ယၤကစီဆ့န့ၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်မၢကစၢ်ယွၤမၤစၢၤပှၤလီၤ. နဟဲဘၣ်ထံဆံးလ့လိၤ, နဟဲနဲဒ်လဲၣ်တမျိုး, နဟဲဘၣ်ထံဆံးလ့ကျါ, နဟဲနဲဒ်လဲၣ်ပိာ်ယၤ. တၢ်လၢထံဆံးန့ၣ် အခီပညီ ထံတမှံန့ၣ် ပလဲၤလၢထံလီၤစုန့ၣ် ထံဖှံအသးဟးဟးဟးန့ၣ် ဟဲဘၣ်ကၠီၤပှၤယၤ. အခီပညီ ပဟဲလၢတၢ်အၢတၢ်သီတၢ်ဒဲးဘး ဟဲခီဖျိ ဒ်သိးပကဟဲဆူယွၤအိၣ်ပိာ်လီၢ်ခိၣ်ကျဲန့ၣ် ပဘၣ်မၤဒ်လဲၣ်, ဘၣ်သန့ၤပသးလၢယွၤ, ယွၤကစိာ်န့ၢ်ပှၤလီၤ. ယဟဲဘၣ်ထံဆံးလ့လိၤ, ပာ်ယွၤပိာ်န့ၢ်ဒၣ်ယတိာ်, ယဟဲဘၣ်ထံဆံးလ့ကျါ, ယတိာ်ပာ်ယွၤပိာ်န့ၢ်ယၤ, ယပာ်ကစၢ်ယွၤပိာ်န့ၢ်ယၤလီၤ. အဃိန့ၣ် ဖိလံၤဧၢ, ဃုဖးလံာ်ပာ်ယွၤတဘ့ၣ်လၢအမ့ၢ်ဝဲဒၣ် လံာ်စီဆှံတဘ့ၣ်လၢအတဘၣ်တၢ်ကွဲးအီၤတက့ၢ်. ယတဲဘၣ်ယတၢ်အိၣ်ဖှိၣ်သရၣ်လၢကီၢ်လၤဝါတဲဒၣ်, သုလံာ်တဘ့ၣ် သုဘၣ် translate ကီးဆူကီၢ်လၤဝါကျိာ်. ဒီးပဝဲပှၤကညီအံၤန့ၣ် ဖိလံၤဧၢ, တၢ်စံၣ်စိၤတဲစိၤအိၣ်လၢာ်ကၠီလီၤ ပမိၢ်ပှၢ်ဖံဖုမၤလၢထါလၢပျၢၤန့ၣ် တဲဝဲဒၣ်ဒ်အံၤ, တဲဝဲဒၣ်ဒ်အံၤ, ယွၤသံသန့ၤထီၣ်ဖှ့ဖူ, ယွၤသံသၢသီ, ယွၤသံသန့ၤထီၣ်ဖှ့ဖူ ပှၤဖျဲးသးပ့ၤနီၣ်ကံဝဲ, တမ့ၢ်ဝဲတဲ ယွၤသံသၢသီယွၤဂ့ၤက့ၤဘၣ်. ယွၤသံသန့ၤထီၣ်ဖှ့ဖူ, တၢ်ကိၢ်ဘၣ်ယွၤအသးအူနီၤ. ယွၤန့ၣ်သံသန့ၤထီၣ်ဖှ့ဖူန့ၣ်မ့ၢ် လၢထူၣ်စုညါအလိၤန့ၣ် ဒီးအသးအူ ယွၤသံသၢသီယွၤဂဲၤက့ၤ, ဂဲၤက့ၤဒ်ယွၤကဘၣ်မ့ၢ် လၢထီၣ်ပှဲၤဖဲန့ၣ်လီၤ. ပှၤသးပှၢ်လၢပလဲၤမၤထါန့ၣ်, တၢ်အဃိန့ၣ် အဝဲမၤလိာ်ပိာ်လီၤတ့ၢ်အဖိလံၤလၢ ပုၢ်ဒ့ဝါကဘၣ်ဟဲဆှၢအံၤ သုလံာ်ထူလံာ်စ့ဒံး ဟံးန့ၢ်က့ၤအီၤဒီး သုပူၤဖျဲးဒီးတၢ်သံတၢ်ပှၢ်တၢ်ဆါတၢ်နးလီၤ. ဒီးဒ်အဃိန့ၣ် သုမ့ၢ်အဲၣ်ဒိးပူၤဖျဲးဒီးတၢ်သံတၢ်ဆါတၢ်နးန့ၣ် သုဘၣ်ဟံးဒီးလံာ်စီဆှံတဘ့ၣ်လီၤ. ဒီးဒိးန့ၢ်မိၢ်ပၢ်ဖံဖုလၢပျၢၤထါ, အဝဲမ့ၢ်လံာ်စီဆှံတဘ့ၣ်လၢတၢ်တကွဲးအီၤဒ်သိးအံၤဘၣ်. အဃိန့ၣ် ပနီၢ်ကိးဂၤဒဲး ယတဲတဟါဒီး မုၢ်ကဘၣ်အိၣ်တသ့ဘၣ်. အဃိန့ၣ် ယတဲသုဃုန့ၢ်လံာ်သ့ၣ်တဖၣ်အံၤ, ဒီးသုတဘၣ်လူၤထဲတၢ်အသီသီဘၣ်. လူၤဃုသ့ၣ်ညါက့ၤကစၢ်ယွၤအဂ့ၢ်, လံာ်ထူလံာ်စ့အဂ့ၢ်, ပှၤသးပှၢ်လၢပျၢၤထါ, ဒီး ပကအိၣ်မုာ်ဆိးပလၢခၢကၢၢ်တဃာ်လၢယွၤအဂီၢ် တုၤလၢယွၤအဘီအမုၢ်, တုၤမ့ၢ်ပစံးက့ၤနာ်က့ဒီး ပဒိးစံးဒိးဘျၢပသးန့ၣ်, ပကဘၣ်မ့ၢ်ကစၢ်ခုကယာ်ပှၤဒ်သိး ပဆ့ပစီၤသုတဘၣ်အၢ လၢပလဲၤပခီအခါန့ၣ် ထံတဖှံ တၢ်အၢတၢ်သီတထံၣ်ဘၣ်ပှၤဒ်အမ့ၢ်ထံတဖှံ, နဲခီထံဆံးလ့ကျါန့ၣ် ထံဆံးဘၣ်နၤန့ၣ်, ကစၢ်ယွၤကမၢပိာ်န့ၢ်ပတိၤန့ၣ်, ပကတုၤလၢကစၢ်ယ့ၣ်ၡူးခရံာ်အစိၤန့ၣ်, အဟဲလီၤဘျီန့ၣ်, ပကသဂၢၢ်ဘၣ်ယွၤ, ပကစၢ်ယ့ၣ်ၡူးခရံာ်ဒီး ဆ့သီယာ်ဆီသီ, ဆ့ဂ့ၤယာ်ဂ့ၤလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. ကစၢ်စံးဘျုးနၤလီၤ. ယဃ့တ့ၢ်ဒီးယဃ့တ့ၢ်တဘိယူၢ်ဃီလၢနကအိၣ်ဒၣ်လၢသးစီဆှံစိမီၤ, ကစၢ်ကလုၢ်ကထါစီဆှံလၢယကတီၢ်တမံၤလၢ်လၢ်န့ၣ်, ကကဲထီၣ်ဝဲတၢ်ဘျုးတၢ်ဖှိၣ်လၢပှၤလၢအနၢ်ဟူဝဲသ့ၣ်တဖၣ်အဂီၢ်, ဒီးပဃုပယွၤ, ပဟဲက့ၤဆူအိၣ်ခီဖျိပကစၢ်ယ့ၣ်ၡူးခရံာ်, ပကစူၢ်တက့ၢ်နာ်က့ၤအီၤဒီးပကဒိးစံးဒိးဘျၢဒီး, ပကလဲၤတၢ်လၢတၢ်စီတၢ်ဆှံ, တၢ်ဂ့ၤတၢ်ဝါဒ်ပကစၢ်ကလုၢ်ကထါစီဆှံထူစံးနဲၣ်ကျဲပှၤ, စးလၢတၢမိၤၡ့တုၤလီၤလၢလံာ်လီၣ်ဖျါအသိးန့ၣ်တက့ၢ်. မၤစၢၤပဝဲသ့ၣ်ကိးဂၤဒဲးလၢသးစီဆှံစိမီၤတက့ၢ်. လၢကစၢ်ယ့ၣ်ၡူးခရံာ်အမံၤဃ့ကညးနၤ, အိၣ်လၢမူခိၣ်ပၢ်သးဘိစီဆှံ, ယွၤပကစၢ်ဧၢ, အၤမ့ၣ်.